ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီးဒီပုၢ်ဝဲၢ်သ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်သ့ၣ်တဖၣ်ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဘါပှၤလၢ subscribe ဒီး like ဒီး share ဒီး comment သ့န့ၣ်လီၤ. ပှၤဒိကနၣ်တၢ်ဖိတနီၤ ဃ့ထီၣ်ယၤလၢအဲၣ်ဒိးကနၣ်ဝဲဒၣ်မၢ်ဖဲဝါန့ၣ်လီၤ. အဃိသတးန့ၣ်န့ၣ် တနံၤညါအံၤ ယကတဲပၠးဘၣ်ဃးဒီးမၢ်ဖဲဝါဟဲကဲထီၣ်သးဒ်လဲၣ်နီၤ, တၢ်အိၣ်မူန့ၣ် ဘၣ်မနုၤဃိလၢဘၣ်ကဲထီၣ်တၢ်သွၣ်ခိၣ်ကစၢ်လဲၣ်န့ၣ်နီၤ, ယကဟဲတဲပၠးန့ၣ်လီၤ. ကဲ မ့ၢ်ကန့ၣ်န့ၣ် ပကလဲၤလၢပတၢ်တဲန့ၣ်လီၤ. တၢ်ဆၢကတီၢ်ဖဲန့ၣ်အခါန့ၣ် ဘၣ်ဝဲဒၣ်လၢ ကစီၤပၤနွံဂၤတဂၤ ကုန်းဘောင်မင်း အမံၤမ့ၢ်ဝဲဒၣ်လၢ ဘၣ်ကၠံဒီးမင်းအံၤန့ၣ် ပၢတၢ်အစိၤဆၢကတီၢ်န့ၣ်လီၤ. တၢ်လၢမါဖဲဝါအံၤန့ၣ် အဒ့ပီးလီၢ်ဒီးအအိၣ်ဖျဲၣ်ထီၣ်အလီၢ်န့ၣ်န့ၣ် အမံၤမ့ၢ်ဝဲဒၣ်ပံၤမၠိၣ်န့ၣ်လီၤ. မ့ၢ်ကွၢ်က့ၤလၢအတၢ်ဂီၤအမှတ်ပုံတင် အမွေးစာရင်းပူၤဟီဒုန့ၣ် မါဖဲဝါအံၤန့ၣ် အဒီပုၢ်ဝဲၢ်အိၣ်ဝဲဒၣ်ခံဂၤန့ၣ်လီၤ. မါဖဲဝါအကၠီအံၤန့ၣ် အမံၤမ့ၢ်ဝဲဒၣ်လၢ ကူကၠၣ်စ့ၣ်န့ၣ်လီၤ. မါဖဲဝါအကၠီ မောင်ကၠၣ်စ့ၣ်အံၤန့ၣ် မၤဝဲဒၣ်တၢ်မၤလၢ ပံၤမၠိၣ်စါအအိၣ်န့ၣ်လီၤ. အတၢ်မၤန့ၣ်န့ၣ် မ့ၢ်ဝဲဒၣ်စယ့, တၢ်လၢစယ့န့ၣ်န့ၣ် ပှၤကွဲးနီၣ်ကွဲးဃါတၢ်နီၤ, ပှၤကွဲးလံာ်ကွဲးလဲၢ် တၢ်လၢပှၤပတံဒီးပှၤအိၣ်ဖှိၣ်ရိဖှိၣ်သ့ၣ်န့ၣ် အဝဲကဘၣ်ကွဲးနီၣ်ကွဲးဃါဝဲဒၣ်လၢဘၣ်ဃးလၢတၢ်ဂီၤတၢ်ဖီၣ်, ပှၤတ့တၢ်ဂီၤတၢ်ဖီၣ်သ့ၣ်တမံၤလၢ်လၢ်မ့ၢ်ဂ့ၤန့ၣ် အဝဲကဲဒၣ်စယ့ ပှၤကွဲးနီၣ်တၢ် ပှၤကွဲးတၢ်ဖိတဂၤန့ၣ်လီၤ. ဖဲမုၢ်ကၢပမ့ၢ်ဘၣ်တဲလၢပံၤမၠိၣ်စါဟီဒုန့ၣ်နီၤ, လၢမောင်ကၠၣ်စ့ၣ်အံၤမၤတၢ်မၤန့ၣ် လၢပံၤမၠိၣ်စါအအိၣ်န့ၣ်ယါဒီးနီၤ, တၢ်လၢပံၤမၠိၣ်စါအံၤန့ၣ် အခီပညီပမ့ၢ်ဘၣ်တဲလၢပှၤကညီကျိာ်န့ၣ် ပှၤပၢဘၣ် သဝီတဖျၢၣ်မ့ၢ်ဂ့ၤ, ဝ့ၢ်တဖျၢၣ်မ့ၢ်ဂ့ၤ, ဘျီဒုန့ၣ် ကလီၤကဒါအံၤလၢ ပြည်နယ် တိုင်း သ့ၣ်ယါဒီးနီၤ, ဝ့ၢ် မ့မ့ၢ်ဝ့ၢ် ဖးအၣ်ဒီး ဖးအၣ်အယၤကွဲးတက့ၢ်တက့ၢ်န့ၣ် ပှၤကိး ပြည်နယ် ယါဒီးနီၤ, ပြည်နယ် တဘ့ၣ်တဘ့ၣ်နီၤ, ကီးကရံး ဖးအၣ် ကၠိဒိ အဒိယါဒီးနီၤ, ပကတဲ ပြည် တဘ့ၣ်တဘ့ၣ်ယါဒီးနီၤ. အဃိသတးန့ၣ်န့ၣ် အဝဲမၤဝဲဒၣ်တၢ်မၤလၢ ပံၤမၠိၣ်စါယါဒီးနီၤ, အဝဲအအိၣ်န့ၣ်လီၤနီၤ, မောင်ကၠၣ်စ့ၣ်အံၤန့ၣ် ခီဖျိလၢယရှင်းပြနသုအမ့ၢ်ထီတလၢဒီးဝံသးစူၤနီၤ, ယအဲၣ်ဒိးလၢနသုကနၢ်ပၢၢ်အီၤရှဲရှဲအဃိန့ၣ်နီၤ. တၢ်လၢပှၤလၢညါန့ၣ်န့ၣ် အမ့ၢ်မၤတၢ်လၢ ကစီၤပၤအအိၣ် ကစီၤပၤခီၣ်ထံး ကစီၤပၤအပှၤအိၣ်ခိးဝ့ၢ်သ့ၣ်တဖၣ်အအိၣ်န့ၣ်န့ၣ် အသ့ၣ်ဝဲအိၣ်ဒီးအဘွဲ့အမံၤန့ၣ်လီၤ. အဘွဲ့အမံၤန့ၣ်န့ၣ် မ့ၢ်ဝဲဒၣ် မင်းရဲဒိတ်ပ န့ၣ်လီၤ. ဒ်သိးသီခါန့ၣ်န့ၣ် အိၣ်ဒီးအဘွဲ့အမံၤ, ဒ်သိးပှၤမၤတၢ်ဖိလၢကစီၤပၤခီၣ်ထံးသ့ၣ်ဘၣ်ထွဲဘၣ်ကွၢ်ဒီးကစီၤပၤသ့ၣ်တဖၣ်န့ၣ်န့ၣ် အိၣ်စ့ၢ်ကီးဒီးအဘွဲ့အမံၤန့ၣ်လီၤ. ဒ်သိးပမ့ၢ်ကွၢ်လၢ ကလီၤဝါကီၢ်မ့ၢ်ဂ့ၤ ယိၤကီၢ်မ့ၢ်ဂ့ၤမ့ၢ်နီၤ, မ့ၢ်ယိၤကီၢ်န့ၣ် ကအိၣ်ဝဲဒၣ်လၢ နန်းစကူ ယါဒီးနီၤ, အဝဲကလီၤဝါကီၢ်ဟီဒုန့ၣ် first name, last name, nickname, middle name ဧါ, အဝဲအိၣ်ဒီဒူၣ်ယါဒီးနီၤ, ခီပညီကန့ၣ်ယါဒီးနီၤ. မ့မ့ၢ်လၢမါဖဲဝါအမိၢ်ပၢ်ဟီဒုန့ၣ် သံကွံာ်ဝဲဒၣ်ခံဂၤလၢာ်လံန့ၣ်လီၤ. အဃိသတးန့ၣ်န့ၣ် မါဖဲဝါအံၤန့ၣ် ပာ်ဝဲဒၣ်အကၠီတဂၤအံၤဒ်သိးအမိၢ်ပၢ်အသိးဒီး ပာ်ဂံၢ်ပာ်ဘါဝဲဒၣ်န့ၣ်လီၤ. မ့မ့ၢ်လၢမါဖဲဝါအကၠီအံၤန့ၣ် အဲၣ်ဝဲဒၣ်မါဖဲဝါဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် မါဖဲဝါအကၠီအံၤန့ၣ် မ့ၢ်ပှၤတဂၤလၢအီတၢ်မူၤတၢ်ဘှီးသ့န့ၣ်လီၤ. ခီဖျိလၢအအီသံးအီမ့ၤအဃိသတးန့ၣ်န့ၣ် ထီဘိန့ၣ်န့ၣ် တၢ်အ့ၣ်လိာ်သးကဲထီၣ်န့ၣ်လီၤ. မါဖဲဝါအကၠီ မောင်ကၠၣ်စ့ၣ်အံၤန့ၣ် အဝဲအီသံးတခါမးတကးဘၣ်နီၤ. လၢခံန့ၣ်န့ၣ် အဝဲရ့ထီၣ်ဒီးတမျၢ်သ့ၣ် ပှၤအီၣ်ဃုာ်တၢ်သ့ၣ်, ယံာ်ထီၣ်ယံာ်ထီၣ်ဘျီဒုန့ၣ်န့ၣ် အ တၢ်အိၣ်မူန့ၣ် အဝဲထီဒါက့ၤဝဲဒၣ်ဘံမ့နီၤ, ပှၤလၢအတၢ်မၤကစၢ်န့ၣ်ယါဒီးနီၤ, အဝဲထီဒါက့ၤဝဲဒၣ်အဃိသတးန့ၣ်န့ၣ် လၢခံန့ၣ်န့ၣ် ဟူထီၣ်ဝဲဒၣ်လၢကစီၤပၤနၢ်ကုပူၤန့ၣ်လီၤ. တုၤလၢကစီၤပၤသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘျီဒုန့ၣ် ကစီၤပၤန့ၣ်န့ၣ် ခါလီၤဝဲဒၣ်တၢ်ကလုၢ်လၢ ကဘၣ်မၤသံကွံာ်ဝဲဒၣ် မီၣ်ကၠၣ်စ့ၣ်အံၤန့ၣ်လီၤ. ဖဲန့ၣ် မီၣ်ကၠၣ်စ့ၣ်န့ၣ် တဲဘၣ်အဒ့မုၣ်မၢ်ဖဲဝၤလၢ မၢ်ဖဲဝၤဧၢ, ပအိၣ်ဖဲအံၤတသ့လၢၤဘၣ်, ပကဘၣ်စံၣ်လီၤ. ပမ့ၢ်ဆဲးအိၣ်ဒံးဖဲအံၤန့ၣ် ပကဘၣ်တၢ်မၤသံပှၤလီၤ. အဝဲတဲဝဲဒၣ်အဒ့မုၣ်မၢ်ဖဲဝၤဒ်န့ၣ်ဝံၤဘျီဒုန့ၣ် တနၤဃီဃီန့ၣ်န့ၣ် ဝါထီၣ်ဝဲဒၣ်ဒီးချံဖိတဘ့ၣ်ဒီး ထီၣ်ဝဲဒၣ်လၢအ့ယၤဝတံၤ မြစ်တကပၤန့ၣ်လီၤ. အ့ယၤဝတံၤ မြစ် တၢ်လၢ မြစ် န့ၣ်န့ၣ် ကဲဝဲဒၣ်ထံကျိဖးဒိၣ်ယါဒီးနီၤ, ဒ်သိးသူမှဲကျိသ့ၣ်န့ၣ်နီၤ, ပှၤကိးဝဲဒၣ်လၢ မြစ် ယါဒီးနီၤ. ဒ်သိးအ့ယၤဝတံၤထံကျိအတၢန့ၣ်န့ၣ် အသ့ၣ်ဝဲဝါဝဲဒၣ်ချံန့ၣ်လီၤ. ဝါဝဲဝါဝဲပျးဝဲဒၣ်အ့ယၤဝတံၤ မြစ် အကျိအံၤန့ၣ်န့ၣ် ဒီးက့ၣ်ဒီးကူဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် တုၤထီၣ်ဝဲဒၣ်လၢထံကျိဖိ ထံဖးဒ့ထီၣ်သ့ၣ်မနုၤသ့ၣ်ဘျီဒုန့ၣ် တုၤဝဲဒၣ်သဝီတဖျၢၣ်လၢ ပှၤကညီလဲၤတတုၤအါဘၣ်နီၤ, ပှၤလဲၤတတုၤက့ၤတတုၤကကြီဘၣ်နီၤ, သဝီတဖျၢၣ်န့ၣ်နီၤ, သ့ၣ်ဝဲဒီပုၢ်ဝဲၢ်ခံဂၤအံၤန့ၣ် လဲၤတုၤဝဲဒၣ်ဖဲသဝီတဖျၢၣ်အံၤန့ၣ်လီၤ. သဝီတဖျၢၣ်အံၤန့ၣ် ဘၣ်တၢ်ကိးအမံၤလၢ အထီၣ်ဆါန့ၣ်လီၤ. အထီၣ်ဆါသဝီန့ၣ်လီၤ. တုၤလၢ မၢ်ဖဲဝၤဒီးမီၣ်ကၠၣ်စ့ၣ်ခံဂၤအံၤန့ၣ် လဲၤတုၤဝဲဖဲန့ၣ်ဘျီဒုန့ၣ် ဒ်သိးဒီးပှၤသုတသ့ၣ်ညါအသ့ၣ်ဝဲမံၤနီၢ်ကီၢ်တဂ့ၤဒီး အသ့ၣ်ဝဲကိးဆီတလဲက့ၤဝဲဒၣ်အမံၤန့ၣ်လီၤ. မ့မ့ၢ်လၢအကၠီမီၣ်ကၠၣ်စ့ၣ်အံၤန့ၣ် ကိးဆီတလဲက့ၤဝဲဒၣ်အမံၤလၢ မီၣ်စၣ်မဲၣ်န့ၣ်လီၤ. မ့မ့ၢ်လၢမၢ်ဖဲဝၤဟီဒုန့ၣ် ကိးဆီတလဲက့ၤဝဲဒၣ်အမံၤလၢမၢ်ဖဲအူၤန့ၣ်လီၤ. တၢ်လၢမီၣ်ကၠၣ်စ့ၣ်ကိးမီၣ်စၣ်မဲၣ်တဂၤအံၤန့ၣ် ခီဖျိလၢ အဝဲမၤညီနုၢ်ဘၣ်ဒၣ်လၢပံၤစါခီၣ်ထံးဒီးဘၣ်ကွဲးနီၣ်ကွဲးဃါဝဲဒၣ်စလီပတီၢ်လီၤအဃိသတးန့ၣ်န့ၣ် တုၤလၢအဝဲဟဲတုၤလၢသဝီတဖျၢၣ်အံၤဘျီဒုန့ၣ် အစုသ့စုဘၣ်လၢခါဃၢၤတအိၣ်နီတမံၤဘၣ်. အဃိသတးန့ၣ်န့ၣ် အဝဲဘၣ်မၤအီၣ်ဝဲဒၣ် ညၣ်ဒီး ဘၣ်ကွံာ်အီၣ်ပှၤသ့ၣ်နၤသ့ၣ်န့ၣ် အဝဲဘၣ်စးထီၣ်မၤလိဒီးဘၣ်ဖံးအီၣ်မၤအီၣ်ဝဲဒ်န့ၣ်န့ၣ်လီၤ. မၢ်ဖဲဝၤကိးမၢ်ဖဲအူၤအံၤန့ၣ် အကၠီမၤဝဲဒၣ်တၢ်ဖံးတၢ်မၤလၢ ဃုအီၣ်တငၤသဲးတၢ်မၤအံၤန့ၣ်နီၤ, ဘၣ်ဃးလၢတၢ်ဃုအီၣ်ဃးအီၣ်ညၣ် ဒီးဘၣ်မၤသံပှၤသးသမူသ့ၣ်တဖၣ်အံၤန့ၣ် မၢ်ဖဲဝၤန့ၣ်န့ၣ် တဘၣ်သူၣ်ဘၣ်သးဘၣ် ဘၣ်ဆၣ်သနာ်က့ ခီဖျိလၢတၢ်အိၣ်မူတၢ်ဟဲဝံၤအဃိသတးန့ၣ်န့ၣ် ဘၣ်မၤဝဲဒၣ်န့ၣ်လီၤ. ဘၣ်ဃးလၢတငၤသဲးအံၤန့ၣ် တၢ်ဃုအီၣ်ဃးအီၣ်ညၣ်အံၤန့ၣ် သ့ၣ်ဝဲဒီပုၢ်ဝဲၢ်ခံဂၤအံၤန့ၣ် တၢ်အကၠိပ့အီၤတပှၢ်န့ၣ်လီၤ. သ့ၣ်ဝဲဒီပုၢ်ဝဲၢ်ခံဂၤအံၤန့ၣ် ဖဲန့ၣ်မၤထီၣ်အီၣ်ထီၣ်ဝဲဒၣ်န့ၣ်လီၤ. ဖဲတၢ်ဆၢကတီၢ်ဖုၣ်ကိာ်ဖိအံၤန့ၣ် ဒီပုၢ်ဝဲၢ်ခံဂၤအံၤန့ၣ် ခီဖျိလၢမၤထီၣ်အီၣ်ထီၣ်ဒီး ဖဲသဝီတဖျၢၣ်ပူၤအံၤန့ၣ် နုာ်လီၤဝဲဒၣ်လၢပှၤတၢ်အိၣ်တၢ်ယၢၤအစရီပတီၢ်ပူၤန့ၣ်လီၤ. မ့မ့ၢ်လၢအကၠီမီၣ်ကၠၣ်စ့ၣ် ကိးမီၣ်စၣ်မဲၣ်အံၤန့ၣ်န့ၣ် ဒ်သိးအညီနုၢ် လၢအဝဲအိၣ်တ့ၢ်ဝဲဒၣ်လၢကစီၤပၤဖီလာ်ခါန့ၣ်န့ၣ် အဝဲအိၣ်ဝဲဒၣ်ဒီးတၢ်အူတၢ်အီန့ၣ်လီၤ. အခါအံၤနာ်က့သ့ၣ်န့ၣ် မီၣ်စၣ်မဲၣ်အံၤန့ၣ်န့ၣ် အဝဲတုၤဝဲဒၣ်လၢ ပှၤဃုအီၣ်ဃးအီၣ်တၢ်ဖိအတၢ်အိၣ်မူဘၣ်ဆၣ်သနာ်က့သ့ၣ်န့ၣ် အဝဲအီဒံးဝဲဒၣ်သ့းဖိမ့ၤဖိသ့ၣ်တဖၣ်န့ၣ်ဒီး တသ့ၣ်ညါပီၢ်ယၢ်လီၤက့ၤအသး ဒီးတသ့ၣ်ညါဆိကမိၣ်ထံဆိကမိၣ်ဆးတၢ် ဘၣ်မနုၤဃိလၢသ့ၣ်ဝဲဘၣ်ဟဲတုၤဖဲအံၤလဲၣ်န့ၣ် မီၣ်စၣ်မဲၣ်တဂၤအံၤန့ၣ် တနီၣ်ဘၣ်က့ၤဝဲနီတစဲးလၢၤဘၣ်ဒီး အိၣ်ဝဲဒၣ်ဖဲအိၣ်ဝဲဒၣ်မုာ်ဒီးအီပၠးဒီးသ့းဒီးမ့ၤဒီး သူၣ်ဖှံသးညီဝဲဒၣ်န့ၣ်လီၤ. မ့မ့ၢ်လၢမၢ်ဖဲဝၤဟီဒုန့ၣ် မ့ၢ်ပိာ်မုၣ်ဖိတဂၤလၢဒိၣ်တၢ်ဂ့ၤဒိၣ်မးန့ၣ်လီၤ. အဃိသတးန့ၣ်န့ၣ် ပှၤသဝီဖိသ့ၣ်တဖၣ် ပှၤတၢ်အိၣ်တၢ်ယၢၤဖိသ့ၣ်တဖၣ်နီၤ ပှၤကဲဒိၣ်သ့ၣ်တဖၣ်န့ၣ်န့ၣ် ကွၢ်ဝဲဒၣ်အဒ့မုၣ်ဂ့ၤ ဒီးသးအိၣ်ဝဲဒၣ်မၢ်ဖဲဝၤအံၤဘၣ်ဆၣ်သနာ်က့န့ၣ်န့ၣ် ခီဖျိလၢအကၠီမီၣ်စၣ်မဲၣ်တဂၤအံၤအဃိသတးန့ၣ်န့ၣ် ပှၤလဲၤမၤဘူးအဒ့မုၣ်တဘူၣ်နီတဂၤဘၣ်န့ၣ်လီၤ. ဘၣ်တနံၤန့ၣ် လၢတၢ်တဆိကမိၣ်အပူၤန့ၣ် လၢသ့ၣ်ဝဲဒီပုၢ်ဝဲၢ်ခံဂၤအဂီၢ်အံၤန့ၣ် တၢ်အၢတၢ်သီသ့ၣ်တဖၣ်န့ၣ် လီၤဘၣ်ဝဲဒၣ်န့ၣ်လီၤ. မၢ်ဖဲဝၤတဂၤအိၣ်ဝဲဒၣ်လၢအဒဲပူၤဘျီဒုန့ၣ် ဖဲဖဲန့ၣ်ဆၢကတီၢ်န့ၣ် မူခိၣ်သ့ၣ်တဖၣ်န့ၣ် စူၤလီၤဝဲဒၣ်လၢဖးဒိၣ်န့ၣ်လီၤ. မူခိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ခံးသူဒီးအၢအုးဒိၣ်မးန့ၣ်လီၤ. ဖဲန့ၣ် မၢ်ဖဲဝါတဂၤ ကွၢ်ထီၣ်တၢ်ဆူမူခိၣ်ဘျီဒုန့ၣ် အီ, ယကၠီတဂၤအံၤန့ၣ် တဟးက့ၤလၢဟံၣ်ဘၣ်န့ၢ် 3 သီလံမၢ်, ယအိၣ်ခိးတၢ်အံၤန့ၣ် ပှဲၤထီၣ် 3 သီလံမၢ်န့ၣ် မ့ၢ်အိၣ်ဆူၣ်အိၣ်ချ့က့ဧါ, မ့တမ့ၢ်ဘၣ်ဟီဒုန့ၣ် မ့ၢ်တၢ်ဘၣ်အီၤတမုာ်ဘၣ်ဟီဧါ. တၢ်အံၤ ယမ့ၢ်လဲၤလူၤကွၢ်အီၤဒုကဂ့ၤတၢ်အံၤ. မၢ်ဖဲဝါအံၤန့ၣ် ဆိကမိၣ်ထီၣ်ဝဲဒၣ်လၢ အီ, ယလဲၤဘၣ်လၢယကၠီအိၣ်လံဒု ဘၣ်လဲၤကၠီၤလိာ်ဒီးကုတဖျၢၣ်ခံဖျၢၣ်န့ၣ်လီၤ. ခဲကီးယကၠီမ့ၢ်န့ၢ်ညၣ်န့ၣ် ကဖၢလီၤလၢကုပူၤဒီးကဟးက့ၤကၠီၤဝဲဒၣ်အဂီၢ်န့ၣ်လီၤ. မၢ်ဖဲဝါတဂၤဒိးထီၣ်ဒီးချံဖိတဘ့ၣ်ဘျီဒုန့ၣ် ပာ်လီၤဝဲဒၣ်ဒီးကုဖိတဖျၢၣ်ခံဖျၢၣ်ဒီး ဝါထီၣ်ဝဲဒၣ်ချံဖိတဘ့ၣ်န့ၣ်ဒီး လဲၤဝဲဒၣ်လၢအကၠီမၤအီၣ်ညၣ်အတၢ်လီၢ်န့ၣ်လီၤ. တုၤလၢမၢ်ဖဲဝါကိးမၢ်ဖဲအူအံၤန့ၣ် တုၤလၢအဝဲလဲၤတုၤဝဲဒၣ်လၢ အကၠီမၤအီၣ်ညၣ်အလီၢ်န့ၣ်န့ၣ် လၢအကၠီဒဲန့ၣ်ယါဒီးနီၤ တထံၣ်ဘၣ်ဝဲလၢအကၠီဘၣ်, ဘၣ်ဆၣ်သနာ်က့န့ၣ် ထံၣ်ဘၣ်ဝဲဒၣ်လၢအကၠီဆ့ၣ်နီၤအီသံးအလီၢ်အကျဲန့ၣ်လီၤ. အၢ ယကၠီတဂၤအံၤမ့ၢ်လဲၤက့ၤဖဲလဲၣ်ဒၣ်အံၤ, တၢ်စူၤတဘၢဘၢအံၤမ့ၢ်လဲၤက့ၤက့ၤဖဲလဲၣ်. တၢ်အံၤဒုး ဖဲအတဟးက့ၤဘၣ်အံၤဒုး, ဖဲအတဟးက့ၤဒံးဘၣ်အံၤဆၢကတီၢ်န့ၣ်ဒုး, ယမ့ၢ်လဲၤထုးထီၣ်ဆိပာ်စၢၤညၣ်ဒုးကဂ့ၤ. မၢ်ဖဲဝါတဂၤဆိကမိၣ်ထီၣ်ဝဲဒ်န့ၣ်ဘျီဒုန့ၣ်, လဲၤထုးထီၣ်ဝဲဒၣ် ပာ်အံၤသ့ၣ်နီၤ မၠိသ့ၣ်လၢအကၠီဒိးလီၤပာ်ဝဲန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် မၢ်ဖဲဝါအကၠီမီၤစၣ်မဲအံၤန့ၣ်နီၤ, အဝဲနာ်က့ၤသ့ၣ်န့ၣ် ထုးထီၣ်ဝဲဒၣ်အမၠိသ့ၣ်တဖၣ်န့ၣ်လီၤ. အဒိးလီၤဃာ်ဝဲသ့ၣ်တဖၣ်န့ၣ်နီၤ ထုးထီၣ်ဝဲတဖျၢၣ်ဖျၢၣ်ဒီး ထံၣ်ဘၣ်ဝဲဒၣ်ညၣ်န့ၣ် န့ၢ်စှၤဂီၤဖိလီၤနီၤ. ထုးထီၣ်ဒီးတဖျၢၣ်ဖျၢၣ်ဒီးအတၢ်န့ၢ်စှၤလီၤ. အဃိသတးန့ၣ်န့ၣ် အဝဲဆိကမိၣ်ဝဲဒၣ်လၢတၢ်အံၤ တၢ်ဝံတၢ်နါသ့ၣ် မကီစိဝါနီၤ တၢ်တဂ့ၤတၢ်တဝါဘၣ်သ့ၣ် ဟဲအီၣ်အညၣ်ယါဒီး ဘျီဒုန့ၣ် အဝဲကွၢ်ကၠိဃီၤဝဲဒၣ်န့ၣ် အဝဲထံၣ်ဝဲဒၣ်လၢအဒ့မုၣ်မၢ်ဖဲဝါန့ၣ်လီၤ. ခီဖျိလၢအဝဲအီသံးအီၤဒီးအမူၤဒိၣ်တလၢလံ, မူခိၣ်အီၤဒီးစူၤယ့ၤ, ဒီးတၢ်အၢၣ်တၢ်ခံးဘၣ်က့ၤ, အဝဲကွၢ်ဝဲဒၣ်အဒ့မုၣ်မၢ်ဖဲဝါအံၤန့ၣ် တလီၤဂာ်လၢအဒ့မုၣ်လၢၤဘၣ်နီၤ, ဟျါထီၣ်ဝဲဒၣ်လီၤဂာ်ဘၣ်အီၤလၢတၢ်ဝံတၢ်နါနီၤ တၢ်တဂ့ၤတၢ်တဝါဘၣ်တဒုန့ၣ်လီၤနီၤ. အဃိသတးန့ၣ် ဖဲန့ၣ်ဆၢကတီၢ်န့ၣ် မီၤစၣ်မဲတဂၤအံၤထုးထီၣ်ဝဲဒၣ်အဃဲၤဒီး ကျီလီၤဝဲဒၣ်မၢ်ဖဲဝါန့ၣ်လီၤ. တုၤလၢမီၤစၣ်မဲတဂၤအံၤ အီသံးမူၤပျၢ်ဘျီဒုန့ၣ် ကွၢ်လီၤဝဲဒၣ်အဒ့မုၣ်မၢ်ဖဲဝါအံၤဒီး သူၣ်ဘၣ်ဒိသးဘၣ်ဒိဒီး မဲာ်ထံသ့ၣ်တဖၣ်လီၤဒီး ဟီၣ်ဟ့သးဝဲဒၣ်န့ၣ်လီၤ. ယၤအံၤယကျီသံဘၣ်ယဒ့မုၣ်လံ ဒီးသ့ၣ်ညါဝဲဒၣ်လံန့ၣ်လီၤ. တုၤလၢအမူၤပျၢ်ဘျီဒုန့ၣ် စးထီၣ်ဖဲန့ၣ် မၢ်ဖဲဝါအကၠီမီၤစၣ်စ့အံၤန့ၣ် အီသံးအါထီၣ်မးအါထီၣ်န့ၣ်လီၤ. ဒီးပှၤမၤတၢ်မၤဒ်သိးသိးဒီးအီၤသ့ၣ်တဖၣ်န့ၣ် ပှၤကဲတငါသဲး ပှၤဃုအီၣ်ဃးအီၣ်ညၣ်ဒ်သိးသိးဒီး မီၤစၣ်စ့သ့ၣ်တဖၣ်န့ၣ်န့ၣ် ထံၣ်ဝဲဒၣ်လၢ မၢ်ဖဲဝါအကၠီမီၤစၣ်စ့အံၤန့ၣ် အီသံးအါထီၣ်မးအါထီၣ်လီၤ. အဃိသတးန့ၣ်န့ၣ် ဒ်သိးဒီး မၢ်ဖဲဝါအကၠီမီၤစၣ်စ့အံၤန့ၣ် ဒ်သိး အသးကဖှံထီၣ်အဂီၢ်နီၤ, ဒ်သိးတၢ်ဆိကမိၣ်သ့ၣ်တဖၣ် သုတအိၣ်လၢၤတဂ့ၤအဂီၢ်နီၤ ယါဒီးနီၤ, ဒ်သိးကဟးထီၣ်သူၣ်ဖှံသးညီလၢတၢ်ချၢတစိၢ်တလီၢ်အဂီၢ်န့ၣ်နီၤ, လဲၤကိးဝဲဒၣ်လၢ ဒဂုံမြို့ န့ၣ်လီၤ. ဒဂုံဝ့ၢ်ယါဒီးနီၤ. ဖဲန့ၣ်ဆၢကတီၢ်န့ၣ် ဘၣ်လၢဖယါပွဲတော်နီၤ, ပှၤမၤဘူၣ်ဝဲဒၣ်ဖယါပွဲတော်န့ၣ်နီၤ, လဲၤကိးဝဲဒၣ်မီၤစၣ်စ့ဖဲန့ၣ်န့ၣ်လီၤ. တုၤလၢမီၤစၣ်စ့ကိးမီၤစၣ်မဲအံၤန့ၣ် လဲၤဝဲဒၣ်တုၤလၢ ဒဂုံမြို့ ဖယါပွဲတော်အံၤဘျီဒုန့ၣ်နီၤ, တၢ်လၢမီၤစၣ်စ့တဂၤအံၤန့ၣ် အတၢ်ဒဲးဘးတီၢ်ထဲလဲၣ်န့ၣ်နီၤ, အတံၤသကိးဖိသ့ၣ် ပှၤမၤတၢ်မၤကဒဲကဒဲဒ်သိးသိးဒီးအီၤသ့ၣ်တဖၣ်န့ၣ် သ့ၣ်ညါဘၣ်ဝဲဒၣ်ဖဲန့ၣ်န့ၣ်လီၤ. တၢ်မၤသးအီၤဒုန့ၣ် ဒ်အံၤန့ၣ်လီၤ. ဖဲအတံၤသကိးသ့ၣ်တဖၣ်န့ၣ် ဘါလီၤဝဲဒၣ်စွ့ၤတကိၣ်အဃိၣ်ဆၢကတီၢ်န့ၣ်န့ၣ်, မ့မ့ၢ်လၢမီၤစၣ်စ့တဂၤအံၤန့ၣ် အိၣ်ဝဲဒၣ် တူတယူၤတူတယူၤဒီးဟးကွၢ်တၢ်နံၤနၤနံၤနၤန့ၣ်လီၤ. ဖဲန့ၣ်နီၤ, ပှၤလၢလဲၤဘါဃိၣ်သ့ၣ်တဖၣ်န့ၣ်နီၤ, တဲဘၣ်ဝဲဒၣ်မီၤစၣ်မဲလၢ ဘါလီၤဃိၣ်သုနီၤ, အသကိးသ့ၣ်တဖၣ်န့ၣ် နာ်က့ၤသ့ၣ်တဲအီၤလၢ ဘါလီၤဃိၣ်သု. ဖဲန့ၣ် မီၤစၣ်စ့အံၤန့ၣ်နီၤ တဲက့ၤဝဲဒၣ်အသမူသကိးလၢ ဖဲလဲၣ်ဃိၣ်, ယတထံၣ်ဃိၣ်လဲၣ်နီၤ, ခီဖျိလၢအတၢ်ဒဲးဘးတီၢ်တလၢအဃိသတးန့ၣ်န့ၣ်နီၤ, မီၤစၣ်စ့တဂၤအံၤန့ၣ် ဃိၣ်မးန့ၣ် အဝဲတထံၣ်ဘၣ်ဝဲလၢၤဘၣ်နီၤ. ဖဲန့ၣ်မး အသမူသကိးသ့ၣ်တဖၣ်န့ၣ်နီၤ သ့ၣ်ညါဘၣ်ဝဲလၢ မောင်ကျော်စိုး အံၤန့ၣ် အတၢ်ဒဲးဘးဖးတီၢ်ညါ တုၤလၢစဲးကိသရၣ်အကစၢၢ်ဖီခိၣ်လံန့ၣ်မးန့ၣ် ဟဲဘါဝဲဒၣ်ဃိဒီးတထံၣ်ဃိဘျီဒုန့ၣ် ပှၤလၢဟဲဘါဃိသ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် လီၤတမျီဘၣ်အသးမ့ၢ်နီၤ အၣ်အီဘၣ်အသးလၢ ပှၤတဂၤအံၤဒု တၢ်ဒဲးဘးဖးတီၢ်ညါ တုၤဒၣ်လဲာ်လၢဟဲထီၣ်တုၤလၢ စဲးသရၣ်ကစၢၢ်ဖီခိၣ်လံမးန့ၣ် တထံၣ်ဘၣ်ဝဲဒၣ် ရွှေတိဂုံဘုရား ဘၣ်န့ၣ်နီၤ ပှၤအါဂၤန့ၣ်တဲဒၣ် ပတူးပတူးပတူးယါဒီးနီၤ ပှၤတဂၤအံၤဒု တၢ်ဒဲးဘးဖးတီၢ်ညါမုၢ်. ဖဲန့ၣ်ဆၢကတီၢ်န့ၣ် မောင်ကျော်စိုး တဂၤအံၤန့ၣ် ခီဖျိလၢအမဲာ်ဆှးလီၤအသးက့ၤ ဒီးအဝဲပျံၤလီၤအသးက့ၤ ခီဖျိလၢအတၢ်ဒဲးဘးတီၢ်အဃိသတးန့ၣ်နီၤ အဝဲဟးက့ၤဝဲဒၣ်လၢအသဝီတဘျီဃီန့ၣ်လီၤ. စးထီၣ်ဖဲန့ၣ် မောင်ကျော်စိုး အံၤန့ၣ် ကယဲၢ်မ့ၢ်အထူဖိလွဲဖိ ဒီးအတၢ်ထူးတၢ်တီၤသ့ၣ်တဖၣ်န့ၣ်န့ၣ် အဝဲမၤဘူၣ်လီၤဝဲဒၣ်လၢ ရွှေတိဂုံ စေတီတော် အခိၣ်အံၤန့ၣ်လီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ် သးကညီၤဘၣ်ဝဲဒၣ် မါဖဲဝါဒီး မောင်ကျော်စိုး အံၤန့ၣ်လီၤ. စးထီၣ်ဖဲန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလီၤ မောင်ကျော်စိုး ဒီးမါဖဲဝါအဂ့ၢ်အကျိၤအံၤန့ၣ် တကတၢၢ်ဝဲတထီၣ်လၢၤဘၣ်န့ၣ်လီၤ. မ့မ့ၢ်လၢ မါဖဲဝါကိးမါဖဲအူန့ၣ်ဟီဒုန့ၣ် အဝဲသံဘျီဒုန့ၣ် လဲၤတဘၣ်က့ၤတဘၣ်တစိၤတလိၤဘၣ်နီၤ. ခီဖျိလၢအစ့သံအဃိသတးန့ၣ် အဝဲလၢကလၤန့ၣ်န့ၣ် လဲၤတဘၣ်က့ၤတဘၣ်ဘၣ်အဃိသတးန့ၣ် ဘၣ်တနၤန့ၣ် ဟဲဒုးမံမီၢ်ဝဲဒၣ်သီခါဖးဒိၣ်န့ၣ်လီၤ. ဖဲန့ၣ်မါဖဲဝါန့ၣ် တဲဝဲဒၣ်ဖုသီခါလၢ ဖုသီခါဧၢ, အခါအံၤန့ၣ် ခီဖျိလၢယသံသံသိအဃိသတးန့ၣ် ယအစ့သံအဃိသတးန့ၣ် ယလဲၤတဘၣ်က့ၤတဘၣ်နီတကၠိၢ်လၢၤဘၣ်. ယကအီၣ်ဂီၢ်ဒီးတၢ်အီၣ်တအိၣ်, ယကအိၣ်ဂီၢ်ဒီးတၢ်အိၣ်တၢ်ဆိးလီၢ်သ့ၣ်တအိၣ်ဘၣ်. နးဒိၣ်မးလီၤ ဖုသီခါဧၢ. အဃိသတးန့ၣ်န့ၣ် မါဖဲဝါအံၤန့ၣ် ဟဲဃ့ဝဲဒၣ်တၢ်မၤစၢၤလၢဖုသီခါအအိၣ်န့ၣ်လီၤ. ဖုသီခါနာ်က့ၤသ့ၣ်န့ၣ် ခီဖျိလၢသ့ၣ်ညါပာ်ဝဲဒၣ် မါဖဲဝါဒီး မောင်ကျော်စိုး အတၢ်အိၣ်မူအတၢ်ကဲထီၣ်တၢ်အိၣ်သးခဲလၢာ်န့ၣ်န့ၣ် ဖုသီခါန့ၣ်သ့ၣ်ညါပာ်စၢၤဝံၤလံအဃိသတးန့ၣ် ဖုသီခါန့ၣ် တဲဝဲဒၣ်မါဖဲဝါလၢ နလဲၤအိၣ်ဖဲပသဝီထောင်စားတၢ်သွၣ်ခိၣ်န့ၣ်သ့လီၤ. သီခါဖးဒိၣ်န့ၣ်န့ၣ် ဟ့ၣ်လီၤဝဲဒၣ်မါဖဲဝါအလီၢ်လၢ သဝီထောင်စားအတၢ်သွၣ်ခိၣ်အပူၤန့ၣ်လီၤ. တၢ်လၢမါဖဲဝါအံၤန့ၣ် လၢအအိၣ်မူဒံးခါန့ၣ်န့ၣ် အဝဲအဲၣ်ဝဲဒၣ်တၢ်အလွဲၢ်န့ၣ်အဘီန့ၣ်လီၤ. အဲၣ်ဝဲဒၣ်အယီၣ်အဘီန့ၣ်လီၤ. အဃိသတးန့ၣ် စးထီၣ်ဖဲလၢသီခါဖးဒိၣ်ဟ့ၣ်လီၤအလီၢ်လၢတၢ်သွၣ်ခိၣ်ပူၤအဃိသတးန့ၣ် အဝဲသိးထီၣ်ဝဲဒၣ်ဒီးအတၢ်ကူတၢ်သိးအလွဲၢ်လၢအဘီအံၤဘျီဒုန့ၣ် အဝဲအိၣ်ဘၣ်ဝဲလၢတၢ်သွၣ်ခိၣ် သဝီအတၢ်သွၣ်ခိၣ်ထောင်စားအပူၤန့ၣ် ထီဘိန့ၣ်လီၤ. ပှၤသဝီဖိသ့ၣ်တဖၣ်လ့ၣ်ထီၣ်လ့ၣ်လိၤဘျီဒုန့ၣ် ထံၣ်ဘၣ်ဝဲဒၣ်မါဖဲဝါအဆၢကတီၢ်န့ၣ် လဲၤသံကွၢ်ဝဲဒၣ်လၢသီခါဖးဒိၣ်န့ၣ်လီၤ. ဖဲန့ၣ်သီခါဖးဒိၣ်န့ၣ် တဲပျးဝဲဒၣ် ပှၤသဝီဖိလၢမါဖဲဝါဒီး မောင်ကျော်စိုး အဂ့ၢ်အကျိၤန့ၣ်လီၤ. မါဖဲဝါန့ၣ် ဘၣ်ဃးလၢတၢ်အလွဲၢ်အဘီန့ၣ် အဲၣ်ဝဲတပှၢ်လီၤ. ဘၣ်ဆၣ်သနာ်က့ လၢအတၢ်ကူတၢ်ကၤလိၤန့ၣ် ဘၣ်ဃးလၢတၢ်မၤထီၣ်ဝဲအဖီအဒ့သ့ၣ်တဖၣ်န့ၣ် အဝဲတအဲၣ်ဝဲဘၣ်န့ၣ်လီၤ. အဝဲအဲၣ်ဝဲဒၣ်တၢ်အလွဲၢ်အဘီလၢဘျ့ဘျ့ဆှီဆှီလၢ တၢ်တသံၣ်သူမီၤကျးလၢအလိၤနီတမံၤဘၣ်န့ၣ်လီၤ. ခီဖျိလၢပှၤသဝီဖိသ့ၣ်တဖၣ်န့ၣ် မ့ၢ်ထံၣ်အီၤတဘျီဘျီန့ၣ် ထံၣ်ဘၣ်အီၤလၢ အဝဲသိးဝဲဒၣ်ဒီးတၢ်အလွဲၢ်အဘီသ့ၣ်တဖၣ်န့ၣ်အဃိသတးန့ၣ် ဖဲန့ၣ် ပှၤသ့ၣ်ညါအါထီၣ်က့ၤအီၤလၢ မါဖဲဝါန့ၣ်လီၤ. တၢ်လၢအဝါယီၤန့ၣ် အလွဲၢ်အဘီန့ၣ်လီၤ. တၢ်လၢဝါန့ၣ် ဘီန့ၣ်လီၤ. အဃိသတးန့ၣ် ပှၤသ့ၣ်ညါအီၤအါထီၣ်လၢ မါဖဲဝါန့ၣ်လီၤ. ဖဲတယံာ်ဘၣ်ဆၢကတီၢ်န့ၣ်န့ၣ် ကုန်းဘောင်မင်း ကုန်းဘောင်ကစီၤပၤ ဃိးဂၤတဂၤအစိၤန့ၣ်န့ၣ် သ့ၣ်ညါဝဲဒၣ်လၢမါဖဲဝါန့ၣ်န့ၣ် အိၣ်ဝဲဒၣ်လၢတၢ်သွၣ်ခိၣ်အဃိသတးန့ၣ်န့ၣ် ကုန်းဘောင်မင်း ဃိးဂၤတဂၤကစီၤပၤန့ၣ်န့ၣ် ဟ့ၣ်လီၤဝဲဒၣ်ခါလီၤဝဲဒၣ်တၢ်ကလုၢ်န့ၣ်လီၤ. အမဲာ်ဆှးဝဲဒၣ်န့ၣ်လီၤ. ယၤဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ စးထီၣ်မုၢ်တနံၤညါအံၤ ခါဆူမဲာ်ညါန့ၣ် နကဘၣ်ပၢဘၣ်တၢ်သွၣ်ခိၣ်သ့ၣ်တဖၣ်ခဲလၢာ်ဒီး နကဘၣ်အိၣ်ခိးတၢ်သွၣ်ခိၣ်န့ၣ်လီၤ. စးထီၣ်ဖဲန့ၣ်န့ၣ် မါဖဲဝါန့ၣ်န့ၣ် ဘၣ်အိၣ်ခိးဝဲဒၣ်တၢ်သွၣ်ခိၣ်တုၤလၢမုၢ်မဆါတနံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ကစီၤပၤတၢ်ကလုၢ်အဃိသတးန့ၣ်န့ၣ် တၢ်လၢနနၤပဝၢ် တၢ်ဝံတၢ်ကလၤတဲပျူၤတဲပြဲၢ်သ့ၣ်နီၤ တၢ်ဝံတၢ်နါသ့ၣ်န့ၣ် ခိးဆၢဝဲဒၣ်တန့ၢ်ဘၣ်န့ၣ်လီၤ. အဃိသတးန့ၣ်န့ၣ် မါဖဲဝါန့ၣ်န့ၣ် ဘၣ်အိၣ်ခိးဝဲဒၣ်တၢ်သွၣ်ခိၣ်တုၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးန့ၣ်န့ၣ် စးထီၣ်ဖဲန့ၣ်ဝံၤတုၤလၢအခါအံၤန့ၣ် ပှၤလၢစူၢ်တၢ်နာ်တၢ်လၢဗုဒ္ဓဘာသာတကပၤန့ၣ် စးထီၣ်ကိးဝဲဒၣ်လၢ သင်္ချိုင်းအဆောက် မါဖဲဝါန့ၣ်လီၤ. ပမ့ၢ်တဲလၢပှၤကညီကျိာ်တပၤအီၤဒုန့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ်မါဖဲဝါန့ၣ်လီၤ. ပှၤဒိကနၣ်တၢ်ဖိတနီၤနီၤဒု ကသ့ၣ်ညါဝဲဒၣ်မါဖဲဝါအဂ့ၢ်အကျိၤ, ဒီးမါဖဲဝါဟဲကဲထီၣ်သးဒ်လဲၣ်န့ၣ် ဘၣ်သ့ၣ်ပှၤဒိကနၣ်တၢ်တနီၤန့ၣ် ကသ့ၣ်ညါဝဲဒၣ်န့ၣ်လီၤ. ခီဖျိလၢယၤနာ်က့ၤသ့ၣ်န့ၣ် ယနၢ်ဟူဘၣ်တဆီအဃိသတးန့ၣ်ဒီး ယတဲက့ၤန့ၣ်လီၤ. မ့ၢ်အိၣ်လီၤတဲာ်ဘၣ်ဖုးတမံၤမံၤတမျိုးမျိုးဟီဒုန့ၣ် ယဆၢမုၢ်လၢ်လၢပှၤဒိကနၣ်တၢ်ဖိကိးဂၤဒဲး ကနၢ်ပၢၢ်ဝဲန့ၣ်လီၤ. စံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲး, မ်နသုကပှဲၤဒီးတၢ်ဟံးတၢ်ဘါတၢ်အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ပူၤဒုၣ်ပူၤဒါနၢၤဒုၣ်နၢၤဒါ, ဒီးကစၢ်ယွၤကဆိၣ်ဂ့ၤနသုကိးဂၤဒဲး, တၢ်ထံးတၢ်တီကစၢ်ကဆိၣ်ဂ့ၤနသုကိးဂၤဒဲးန့ၣ်တက့ၢ်. တၢ်ဘျုး, နၤလၢအဂ့ၤ, နၤလၢအမုာ်.